ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤစိၤ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါယူၤလံထီၣ် 15 သီ, 2023, ဒီးပကမၤလိသကိးလံာ်ဝံဃ့းက့လး အဆၢဒိၣ် 45 အဆၢဖိ 1 ပလၢ 25 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်ယွၤဧၢ, တၢ်ဘျုးဒိၣ်မးလီၤ. န့ၢ်ထွဲကွၢ်ထွဲပှၤ, နပၢနဆှၢပှၤ, နလုၢ်အီၣ်လုၢ်အီပှၤ, နခုကယာ်ပှၤ, နမၤဘျါပှၤ, နဆိၣ်ဂ့ၤပှၤ, နတိစၢၤမၤစၢၤပှၤ, တၢ်ဘျုးလီၤ. တၢ်ကီတၢ်ခဲ, တၢ်တံာ်မုၢ်တံာ်တာ်, တၢ်သုးလီၢ်သုးကျဲ, တၢ်ဘၣ်ကွၢ်ဆၢၣ်မဲာ်, တၢ်ဒုးတၢ်ယၤ, တၢ်သံတၢ်ပှၢ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး, နဆိၣ်ပှၤနဆှၢပှၤလီၤ. ဒီးပစံးဘျုးက့ၤနၤလီၤ. ကတီၢ်ဒီးနၣ်ရံၣ်အံၤ, ပအိၣ်ကတဲာ်ကတီၤပသး ပကမၤလိကစၢ်ယွၤကလုၢ်ကထါ ကစၢ်ကအိၣ်ဒီးပှၤခွဲးသူၣ်ခွဲးပျီပသး, ဆိၣ်ဂ့ၤက့ၤ ပဝဲတဂၤဘၣ်တဂၤ, ပဝဲဟံၣ်ဖိဃီဖိ ဒူၣ်ထၢဒူသိးတၢ်အိၣ်ဖှိၣ်ဖိ, ထံလီၢ်ကီၢ်ပူၤ, ထံဆၢကီၢ်ဆၢ, ထံဂုၤကီၢ်ဂၤ, ကစၢ်ကွၢ်က့ၤပှၤဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ဝံဃ့းက့လး အဆၢဒိၣ် 45 အဆၢဖိ 1 ပလၢ 25, တၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် ကိးတၢ်နီၤဖးတတီၤလၢယွၤအဂီၢ်, အခီပညီန့ၣ် တၢ်အလီၢ်စီဆှံ ယွၤအတၢ်လုၢ်ဟံၣ် လၢကဘၣ်တၢ်နီၤဖးအီၤလၢကစၢ်ယွၤအဂီၢ်, အဆၢဖိ 1 ပလၢ 6 လီၤ. ခံခါတခါန့ၣ်န့ၣ် တၢ်လီၢ်လၢစီၤပၤဖိခွါအဂီၢ်အံၤန့ၣ်လီၤ. အဆၢဖိ 7 ပလၢ 8, ဒီးသၢခါတခါ တၢ်သိၣ်တၢ်သီတဖၣ်လၢစီၤပၤဖိခွါအဂီၢ်, အဆၢဖိ 9 ပလၢ 17, ဒီးလွံၢ်ခါတခါန့ၣ် မ့ၢ်ဝဲဒၣ်မူးတဖၣ်အံၤန့ၣ်လီၤ. အဆၢဖိ 15 ပလၢ 18 ပလၢ 25 အံၤန့ၣ်လီၤ. လၢ Harper Study Bible အညါပူၤန့ၣ်န့ၣ် အဝဲ အတၢ်ဂ့ၢ်အီၤန့ၣ်န့ၣ် အဝဲန့ၣ်တဲဒၣ်လၢ the land for priest and prince, အဝဲန့ၣ် ဟီၣ်ခိၣ်လၢပှၤလုၢ်တၢ်အဒိၣ်တဖၣ်ဒီးစီၤပၤပဒိၣ်ပပှၢ်အဂီၢ်လီၤ. Additional instructions န့ၣ်န့ၣ် ခံခါတခါ မ့ၢ်ဝဲဒၣ် just balance, just balances, ဆံးခွဲးဒီးစီၤပီၤ ဒီးအတီအလိၤဆဲန့ၣ်, ဒီးသၢခါတခါန့ၣ် the cereal offerings, တၢ်မၤဘူၣ်ကိၣ်ဆဲန့ၣ်, ဒီးလွံၢ်ခါတခါန့ၣ် the offerings of sacred seasons, အဝဲန့ၣ် တၢ်ဆၢကတီၢ်စီဆှံန့ၣ်, sacred seasons န့ၣ် အတၢ်လုၢ်တၢ်ပာ်တဖၣ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်ဂ့ၢ်မိၢ်ပှၢ်, ဒီးပဝဲလၢပမၤလိသကိးန့ၣ် ပာ်တၢ်ဂ့ၢ်မိၢ်ပှၢ်ဒ်အမ့ၢ် ဟီၣ်ခိၣ်နီၣ်ထိၣ်စီဆှံဂီၢ်, အခီပညီဟီၣ်ခိၣ်လၢအမ့ၢ်တၢ်စီတၢ်ဆှံ, နီၣ်ထိၣ်လၢအမ့ၢ်တၢ်စီတၢ်ဆှံ ကအိၣ်ကဲတၢ်စီတၢ်ဆှံအဂီၢ်န့ၣ်န့ၣ် နဘၣ်သုးကျဲၤအီၤလီၤ. အိၣ်ဒၣ်တၢ်ဒၣ်ဝဲဒီး တမ့ၢ်တၢ်စီတၢ်ဆှံဘၣ်န့ၣ်လီၤ. ကိးနံၤတၢ်လုၢ်မၤလုၢ်ထီၣ်, အခီပညီ နဘၣ်လုၢ်ထီၣ်တၢ်ကိးနံၤဒဲး ဆူကစၢ်ယွၤအအိၣ်အံၤန့ၣ်လီၤ. အဝဲမ့ၢ်ဝဲဒၣ်တၢ်ဂ့ၢ်မိၢ်ပှၢ်လီၤ. တၢ်ကတိၤလၢညါန့ၣ်န့ၣ် အခီပညီန့ၣ် တၢ်အိၣ်မူ အတၢ်ဒဲးဘးန့ၣ်န့ၣ် အတၢ်ကလုၢ်ထူန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 9 လီၤ. 45 အဆၢဖိ 9 န့ၣ် စံးဝဲဒၣ် ကစၢ်ယွၤစံးဒ်အံၤ, မ်တၢ်န့ၢ်သါအါလၢသုဂီၢ်တက့ၢ်, အံၣ်စရ့လးပဒိၣ်သ့ၣ်ဧၢ. အခီပညီန့ၣ် တၢ်လၢကစၢ်ယွၤဟ့ၣ်အဝဲသ့ၣ်တဖၣ်လၢဟီၣ်ခိၣ် အဝဲဆဲ မ်တၢ်န့ၢ်သါန့ၣ် အါလၢသုဂီၢ် အံၣ်စရ့လးပဒိၣ်သ့ၣ်ဧၢ, ပာ်ကွံာ်တၢ်မၤန့ၢ်ဆူၣ် ဒီးတၢ်ဂုာ်ဆူၣ်ပျီဆူၣ်လၢအိၣ် လၢသုအိၣ်တက့ၢ်, ဒီးမၤတၢ်စံၣ်ညီၣ်ဒီးတၢ်တီတၢ်လိၤတက့ၢ်, ဒီးဆိတ့ၢ်သုဟီထီၣ်ကွံာ်ယပှၤဂီၢ်မုၢ်တက့ၢ်, ကစၢ်ယွၤစံးဝဲဒၣ်. အဃိသတးန့ၣ် ပဒိၣ်ပပှၢ်ယဲန့ၣ်န့ၣ် မၤတရီတပါတၢ် မၤအၢမၤသီမၤကမၣ်တၢ်, အဃိသတးန့ၣ်န့ၣ်ဒီးတဲဒၣ်လၢ အခီပညီန့ၣ်န့ၣ် သုဘၣ်ဆိကတီၢ်ကွံာ်နီၤ, မၤတၢ်တီတၢ် မၤန့ၢ်ဆူၣ်တၢ်ယဲန့ၣ် ပာ်ဆိဂုာ်ဆူၣ်ပျီဆူၣ်တၢ်ယဲန့ၣ် အဝဲဆၢန့ၣ် ထံကီၢ်ဒ်လဲၣ်အိၣ်ဒီးတၢ်မၤန့ၢ်ဆူၣ်တၢ်ဂုာ်ဆူၣ်ပျီဆူၣ်ယဲ အဝဲယဲန့ၣ်န့ၣ် ဒ်လံာ်စီဆှံဆၢတိၢ်သိးဒ်ဒီး ဘၣ်ပာ်တ့ၢ်ကွံာ်လၢသုအိၣ်တက့ၢ်. ဒီးမၤတၢ်စံၣ်ညီၣ် ဒီးတၢ်တီတၢ်လိၤတက့ၢ်. ကဘၣ်အိၣ်မူပဒိၣ်ပပှၢ်ယဲန့ၣ်န့ၣ် ကဘၣ်အိၣ်မူလၢတၢ်တီတၢ်လိၤတၢ်စီတၢ်ဆှံအပူၤ ဒီးသုတဟီထီၣ်ကွံာ် ယပှၤဂီၢ်မုၢ်တဂ့ၤအံၤန့ၣ်လီၤ. အဃိသတးန့ၣ် မုၢ်မဆါတနံၤအံၤ ထံဖိကီၢ်ဖိဆၢန့ၣ်န့ၣ် ဃ့ၢ်မှံဟးဖျိးလၢတၢ်ဒုးတၢ်ယၤအဃိဒီးတနီၤနီၤဒီး ဘၣ်လဲၤဖံးအီၣ်မၤအီၣ် လၢခိခိၣ်ဒူသဝီစ့ၢ်ကီးန့ၣ် ဟဲထီၣ်ဆူဝ့ၢ်ညါဝ့ၢ်ယဲဒီး လဲၤထီၣ်ဆူဝ့ၢ်အဂုၤအဂၤကီၢ်အဂုၤအဂၤဒီးဘၣ်တၢ်ဟီထီၣ်ကွံာ်အီၤ တၢ်ဒ်န့ၣ်အသိးသ့ၣ်တဖၣ်အိၣ်ဝဲဒၣ် အဝဲမ့ၢ်တၢ်ကတိၤလၢညါအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ထိၣ်ကီၢ် တၢ်လီၢ်ကဲစီဆှံ အခီပညီန့ၣ်န့ၣ် တၢ်လီၢ်လၢကကဲထီၣ်တၢ်စီတၢ်ဆှံနဘၣ်ထိၣ်အီၤလီၤ. လုၢ်ဒိၣ်စရ့ ပှၤလ့ၤဝံ အဝဲပှၤလုၢ်တၢ်အဒိၣ်ဒီးပှၤအံၣ်စရ့လးဖိသ့ၣ်တဖၣ်ဒီးပှၤလ့ၤဝံဖိသ့ၣ်တဖၣ်အဂီၢ် အဝဲန့ၣ်န့ၣ် ပှၤလုၢ်တၢ်အဒိၣ် ပှၤအံၣ်စရ့လးပှၤလုၢ် နဘၣ်ထိၣ်တၢ် လၢကကဲထီၣ်တၢ်စီဆှံအလီၢ်အံၤန့ၣ်လီၤ. အဝဲအံၤန့ၣ်န့ၣ် အဆၢဖိတၢပတုၤလၢဃုလီၤ. အဆၢဖိတၢ အဝဲန့ၣ်န့ၣ် အဝဲန့ၣ်န့ၣ် ဘၣ်ဃးဒီးအခီပညီန့ၣ်န့ၣ် ကစၢ်ယွၤအဟီၣ်ခိၣ်နီၤ တၢ်လီၢ်စီဆှံန့ၣ်လီၤ. ဒီးသုဖးတၢ်သတးဒီး တုၤသုနီၤဖးထံဖိကီၢ်ဖိလၢတၢ်န့ၣ်သါအဂီၢ်ဒီး သုဘၣ်မၤဘူၣ်တၢ်ဝံၢ်ထီၣ်လၢယွၤအဂီၢ် ကီၢ်တနီၤစီဆှံလီၤ. အထီမ့ၢ်အနီၣ်ထိၣ် အဝဲနကဘၣ်ပာ်ကီၢ်စီဆှံလၢကစၢ်အထီနီၣ်ထိၣ်မ့ၢ် တပိၤအစိၤခံကလးယဲၢ်ကထိဒီးအဒီၣ်ဃီၤ ကမ့ၢ်အစိၤတကလး အစိၤတကလးလီၤ. အဝဲန့ၣ်ကစီဆှံဝဲလၢအဃၢၤဝးတရံးခဲလၢာ်အံၤန့ၣ်လီၤ. အဝဲအံၤန့ၣ်န့ၣ် ကီၢ်စီဆှံလၢကစၢ်ယွၤအဂီၢ်အံၤန့ၣ်လီၤ. အဝဲအံၤန့ၣ်န့ၣ် အထီန့ၣ်ကမ့ၢ်ဝဲဒၣ် ဒ် commentary ပာ် 8.3 miles ဒီးအဒီၣ်ဃီန့ၣ်ကမ့ၢ်ဝဲဒၣ် 6.6 miles န့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢကီၢ်စီဆှံ တၢ်လီၢ်စီဆှံ လၢအခီပညီန့ၣ်န့ၣ် ကစၢ်ယွၤအဂီၢ်လီၤ. ဒီးအဆၢဖိခံအံၤန့ၣ်န့ၣ် အဝဲန့ၣ်မ့ၢ်ဝဲဒၣ် တၢ်လုၢ်လီၢ်စီဆှံလီၤ. လၢအဝဲန့ၣ်အပူၤ အထီအစိၤယဲၢ်ကယၤ ဒီးအဒီၣ်ဃီအစိၤယဲၢ်ကယၤ ကအိၣ်ဝဲလၢအလီၢ်စီဆှံအဂီၢ်, တၢ်လွံၢ်နၢၤဝးတရံးဝဲလီၤ. ဒီးအလီၢ်ကအိၣ်လၢခိဝးတရံးဝဲန့ၣ် အဒီၣ်ဃီအပျၢ်ယဲၢ်ဆံအံၤန့ၣ်လီၤ. အဝဲအံၤန့ၣ်န့ၣ် square cubit နီၤ, 1.3 နီၤ square နီၤ, အဝဲအံၤန့ၣ်မ့ၢ်ဝဲဒၣ်လၢ temple အဂီၢ်အံၤန့ၣ်လီၤ. ဒီးအဆၢဖိသၢန့ၣ်န့ၣ် အဝဲအံၤန့ၣ်န့ၣ်မ့ၢ်ဝဲဒၣ် အလီၢ်စီဆှံကတၢၢ်အဂီၢ်န့ၣ်လီၤ. အဆၢဖိသၢ, ဒီးလၢတၢ်ထိၣ်တ့ၢ်တၢ်အပူၤန့ၣ် နဘၣ်ထိၣ်အထီ အစိၤခံကလးယဲၢ်ကထိ ဒီးအဒီၣ်ဃီအစိၤတကလး ဒီးကကဲထီၣ်အလီၢ်စီဆှံ, အလီၢ်စီဆှံကတၢၢ်အံၤန့ၣ်လီၤ. အဝဲအံၤန့ၣ်န့ၣ် ပတဲလၢအမဲာ်ညါအသိးလီၤ 8.3 တခီဒီး 3.3 ဧါ, အဝဲအံၤန့ၣ် ယကွဲးဒံးဂၤတၢ် 3.3 အဝဲန့ၣ် အ miles သ့ၣ်တဖၣ်လီၤ. ဒီး လွံၢ်ခါတခါန့ၣ် land of the priest အဆၢဖိလွံၢ်အံၤန့ၣ်န့ၣ် အဝဲမ့ၢ်ဝဲဒၣ်ပှၤလုၢ်တၢ်အဒိၣ်အဂီၢ် အဆၢဖိလွံၢ်န့ၣ်လီၤ. အန့ၣ်မ့ၢ်တၢ်စီဆှံလၢကီၢ်ပူၤ အဂီၢ်တဂီၤ ကအိၣ်ဝဲဒၣ်လၢပှၤလုၢ်တၢ်အဒိၣ်အဂီၢ်, တၢ်လီၢ်စီဆှံကတၢၢ်အဂီၢ် ဒီးလၢအခီပညီန့ၣ် တခါတခါအဂီၢ်န့ၣ် အဝဲပှၤလုၢ်တၢ်အဒိၣ်အဂီၢ်, ပှၤလၢအမၤတၢ်အလီၢ်စီဆှံအခ့အပှၤအတၢ်တဖၣ် လၢအသုးဘူးအသးဒ်သိးအကမၤယွၤအခ့အပှၤတၢ်မၤလီၤ. ဒီးကအိၣ်ဝဲလၢ အဟံၣ်တဖၣ်အလီၢ် အဝဲအံၤန့ၣ်န့ၣ် ဒီးလၢတၢ်လီၢ်စီဆှံအဂီၢ် လၢယွၤအလီၢ်စီဆှံအဂီၢ်လီၤ. ဒီးအဆၢဖိယဲၢ်န့ၣ်န့ၣ် အဝဲန့ၣ် Levites န့ၣ် အဆၢဖိလွံၢ်န့ၣ် land for priest ဒီးအဆၢဖိယဲၢ်န့ၣ်န့ၣ် အဝဲမ့ၢ်ဝဲဒၣ် land for the city လၢပှၤကအိၣ်ကဆိးအဂီၢ်န့ၣ်လီၤ. အဆၢဖိယဲၢ်ဒီးဃုန့ၣ်လီၤ. ဒီးတၢ်လၢအထီမ့ၢ်အစိၤတကလးခံကထိ ဒီးအဒီၣ်ဃီအစိၤတကလး ကအိၣ်ဝဲလၢပှၤလံၤဝံဖိ ဒီးပှၤမၤဟံၣ်တၢ်မၤတဖၣ်အဂီၢ်, ဒၣ်ဝဲလၢအတၢ်ဟံးဃာ်အဂီၢ် ဒီးဒၢးဖိအဒၢး 20 လီၤ. ဒီးသုဘၣ်ပာ်တၢ်အဒိၣ် 85,000 ဒီးအစိၤ 25,000 လၢဝ့ၢ်အဂီၢ်သဃီၤ, ဒီးတၢ်အလီၢ်စီဆှံယူာ်ထီၣ်အသးလီၤ. ဒီးကအိၣ်လၢအံၣ်စရ့လးအပှၤဟံၣ်ဖိခဲလၢာ်အဂီၢ်အံၤန့ၣ်လီၤ. အဝဲ land for the city အံၤန့ၣ်လီၤ. အဝဲတၢ်နီၤဖးတၢတမံၤလီၤ. တၢ်နီၤဖး တၢ်ဂ့ၢ်ခံမံၤတမံၤအံၤန့ၣ်န့ၣ် ဝ့ၢ်ဟံးဃာ်ခံခီ, ဝ့ၢ်န့ၣ် နကဘၣ်ဟံးဃာ်အီၤခံခီ, မၤဆူၣ် ဂုာ်ဆူၣ် တဂ့ၤဟီၣ်, အဝဲန့ၣ်န့ၣ် ဝ့ၢ်အိၣ်ခံခီဝဲန့ၣ်န့ၣ် တၢ်မၤဆူၣ်တၢ်ဂုာ်ဆူၣ် သုတမၤတဂ့ၤ. အဃိသတးန့ၣ် ဖိမုၣ်က ပဖးလၢတၢ်ကလုၢ်ထူညါပူၤန့ၣ်ဝံၤလံလီၤ. အဆၢဖိ 7 ပတုၤလၢ 9 န့ၣ်လီၤ. ဒီးတၢ်အဂီၤတဖၣ်လၢပဒိၣ်ဖးဒိၣ်အဂီၢ်န့ၣ် ကအိၣ်ဝဲဒၣ်လၢတၢ်လီၢ်စီဆှံအလီၢ်ယူာ်ထီၣ်အသးလၢဝ့ၢ်အတၢ်ဟံးဃာ် လၢအဝဲတခီဒီးလၢအဝဲန့ၣ်တခီ အခီပညီန့ၣ်န့ၣ် ပဒိၣ်ပှၢ်ယဲန့ၣ် ဘၣ်အိၣ်ဝဲဒၣ်လၢဝ့ၢ် လၢန့ၣ်တခီလၢတခီန့ၣ် ခံခီ ဝ့ၢ်အတၢ်ဟံးဃာ်အမဲာ်ညါအဃၢၤ လၢမုၢ်နုာ်တခီဆူမုၢ်နုာ်တခီ ဒီးလၢအဃၢၤလၢမုၢ်နုာ်တခီဆူမုၢ်ထီၣ်တခီ ဒီးအထီန့ၣ် ကအိၣ်သဃီၤဒီးအဂီၢ်ကိးမံၤဒဲးလၢအဃၢၤ လၢမုၢ်နုာ်တခီပၢၢ်လၢအဃၢၤလၢမုၢ်ထီၣ်တခီလီၤ. တၢ်လၢဟီၣ်ခိၣ်တပူၤန့ၣ် ကဲတၢ်ဟံးဃာ်လၢအံၣ်စရ့လးအကျါ ဒ်သိးယပဒိၣ်ဖးဒိၣ်တဖၣ် တမၤအၢလၢၤဘၣ်ယပှၤဂီၢ်မုၢ်လၢၤဘၣ်. မ့မ့ၢ်ဒ်သိးအကဟ့ၣ်လီၤဟီၣ်ခိၣ်လၢအအိၣ်လီၤတဲာ်န့ၣ်လၢအံၣ်စရ့လးအပှၤဟံၣ်ဖိ ဒ်အဒူၣ်တဖၣ်အသိးန့ၣ်တက့ၢ်. ကစၢ်ယွၤစံးဝဲဒၣ်, ကစၢ်ယွၤစံးဒ်အံၤ, မ်တၢ်န့ၣ်အါလၢသုဂီၢ်တက့ၢ်. တၢ်ဝဲန့ၣ်မ်အါလၢပဒိၣ်တဖၣ် အံၣ်စရ့လးပဒိၣ်သ့ၣ်ဧၢ, ပာ်ကွံာ်တၢ်မၤန့ၢ်ဆူၣ် ဒီးတၢ်ဂုာ်ဆူၣ်ပျီဆူၣ်လၢသုအိၣ်တက့ၢ်. ဒီးမၤတၢ်စံၣ်ညီၣ်ဒီးတၢ်တီတၢ်လိၤတက့ၢ်. ဒီးဆိတ့ၢ်ဟီထီၣ်ကွံာ်ယပှၤဂီၢ်မုၢ်တက့ၢ်. ကစၢ်ယွၤစံးဝဲဒၣ်, အဝဲန့ၣ်မ့ၢ်တၢ်မၤလိခံမံၤတမံၤန့ၣ်လီၤ. တၢ်မၤလိသၢမံၤတမံၤ တီမၤဘူၣ်ကိၣ်ဒီးသိ, အခီပညီန့ၣ် တၢ်လ့ဆံၣ်ခွဲးယဲန့ၣ် ကဘၣ်တီလီၤ. ကဘၣ်မၤဘူၣ်ကိၣ်ဒီးသိ ပဒိၣ်ရ့လး ပဒိၣ်ပပှၢ်ဒီးပှၤအံၣ်စရ့လး ပှၤဟံၣ်ဖိသ့ၣ်တဖၣ်အံၤန့ၣ်လီၤ. အဆၢဖိ 10 ပတုၤလၢ 17 န့ၣ်လီၤ. အိၣ်ဒီးစီၤပီၣ်အတီ ဒီးအ့ဖးအတီ ဘၤသးအတီတက့ၢ်. အ့ဖးအီၤန့ၣ် တၢ်ဃိးလၢတၢ်ဃ့ထီအဂီၢ်ဒီး ဘၤသးအီၤန့ၣ် အဝဲတၢ်ဃိးတၢ်လၢထံအဂီၢ်န့ၣ်လီၤ. အိၣ်ဒီးစီၤပီၣ်အတီ တၢ်လ့ဆံၣ်ခွဲးန့ၣ်လီၤ. တၢ်လ့အီၤကဘၣ်တီ ဆံၣ်ခွဲးအီၤဒီးကဘၣ်တီဒ်န့ၣ်စ့ၢ်န့ၣ်လီၤ. အ့ဖးဘၤသးဘၣ်တြီၤတၢ်ဒ်သိးသိး ဒ်သိးဘၤသးကတြီၤဃိမ့ၢ် ဆံဆဲၣ်ပူတပူ ဒီးအ့ဖးကတြီၤဃိမ့ၢ်ဆံဆဲၣ်ပူတပူလီၤ. အခီပညီန့ၣ်န့ၣ် တပြ့ၣ်န့ၣ်ကဘၣ်အိၣ် နိၣ်စံၣ်ပူပှဲၤဖျၢၣ်လဲၣ်, ဒီးပှဲၤပြ့ၣ်န့ၣ် ကဘၣ်အိၣ်တတီၢ်လဲၣ် ဒ်န့ၣ်စ့ၢ်န့ၣ်လီၤ. ကဘၣ်အိၣ်ဒီးတၢ်လ့ဆံၣ်ခွဲးတဆီဘၣ်တဆီလၢအတီဝဲဒၣ်အံၤန့ၣ်လီၤ. အဆၢဖိ 12 အံၤန့ၣ်န့ၣ် အဆၢဖိ 12 အံၤန့ၣ် ဒီးၡက့လးကထဲသိးဒီး က့ရၤ 20 လီၤ. အခီပညီန့ၣ်န့ၣ် အဝဲဆၢန့ၣ်န့ၣ် အ measurement ဆၢန့ၣ် မ့ၢ်ပှဲၤလဲၤမးန့ၣ် ပှဲၤပ့ၤလဲၣ်, ပှဲၤပ့ၤန့ၣ် ပှဲၤဂဲၤလဲၣ်, ပှဲၤဂဲၤန့ၣ် ထဲလဲၣ် ဒ်န့ၣ်စ့ၢ်န့ၣ်လီၤ. အတၢ်လ့ဆံၣ်ခွဲးတဆီတဆီယဲန့ၣ် ကဘၣ်မ့ၢ်တၢ်လၢအတီလီၤ. ဒီးၡက့လးကထဲသိးဒီးက့ရၤ 20 လီၤ. ဒီးၡက့လး 20 က့ရၤ 25 ဒီးၡက့လး 15 န့ၣ် ကကဲထီၣ် မၤနၤတမၤနၤလၢသုဂီၢ်လီၤ. အဝဲအံၤန့ၣ် မၤနၤဒီး ဟိမ့ၢ်ဆၢဒီး အိၣ်ဝဲဒၣ်နီၤ. အဝဲအံၤန့ၣ်န့ၣ် 60 အဝဲကဲထီၣ်ဝဲဒၣ်တမၤနၤ မ့ၢ်တမၤနၤန့ၣ် အဝဲန့ၣ်မ့ၢ်ဝဲဒၣ်လၢ အခီပညီန့ၣ်န့ၣ် အဝဲန့ၣ်ကမ့ၢ်ဝဲဒၣ်လၢ တၢ်န့ၣ် ကသ့ၣ်ယီၤတဒုအတၢ်ယိးနီၤ, ကသ့ၣ်ယီၤ အဝဲစးန့ၣ် ကသ့ၣ်ယီၤလၢနဒုးယိးအီၤစ့ၢ်ကီးန့ၣ်ဒီး ကဘၣ်အိၣ်ဒီးအ measurement တဘၣ်အါကဲၣ်ဆိးနီၤ. အဃိသတးန့ၣ်န့ၣ်ဒီး အဆၢဖိ 13 အအံၤမ့ၢ်တၢ်ယူာ်ထီၣ်လၢသုဘၣ်မၤဘူၣ်လၢဘုစူၢ်တဃိမ့ၢ်အပူၤန့ၣ် အ့ဖးဃုပူတပူ, ဒီးလၢဘုမူယူၤတဃ့ပူၤန့ၣ် အ့ဖးဃုပူတပူလီၤ. တၢ်မၤလိာ်ဘၣ်ဃးဒီး တၢ်သိန့ၣ် သုဘၣ်မၤဘူၣ်ဘၣ်သးဆံဆဲၣ်ပူတပူ လၢကိၣ်တကိၣ်ပူၤလီၤ. အဝဲဆဲန့ၣ် တၢ်မၤဘူၣ်အ measurement တၢ်ဃိးတၢ် တၢ်ထိၣ်တၢ်ဒွးတၢ်ဆဲန့ၣ် အ measurement န့ၣ်လီၤ. တကိၣ်န့ၣ် မ့ၢ်ဆံဆဲၣ်ဘၣ်သးလီၤ. အဂ့ၢ်ဒ်အံၤ ဆံဆဲၣ်ဘၣ်သးမ့ၢ်တကိၣ်မ့ၢ်လီၤ. ဒီးသုဘၣ်မၤဘူၣ်တၢ်အဖိတဒုလၢသိးဒီး အဝဲအံၤန့ၣ် ဟဲဆူတၢ်မၤဘူၣ်ဘၣ်ဃးဒီး သိမဲာ်တလဲၣ်ဆဲန့ၣ်လီၤ. သိမဲာ်တလဲၣ်အကျါ လၢ 200 လၢအိၣ်ဝဲလၢအံၣ်စရ့လးအတၢ်အီၣ်ဆၣ်အလီၢ်ဘၣ်စီၣ် ကစီဒီတဖၣ်အကျါ လၢတၢ်မၤဘူၣ်ကိၣ် လၢတၢ်လုၢ်မ့ၣ်အူအဂီၢ် ဒီးလၢတၢ်လုၢ်တၢ်စံးထီၣ်ပတြၢၤအဂီၢ် ဒ်သိးကမၤတၢ်ပူၤဖျဲးလၢအဂီၢ်လီၤ. ကစၢ်ယွၤစံးဝဲဒၣ် အခီပညီန့ၣ်န့ၣ် ဒ်အ measurement အသိးန့ၣ်ဒီး အဝဲဒ်နဒိးန့ၢ်ဘၣ်တၢ်ဘျုးတၢ်ဖှိၣ်အသိး နမ့ၢ်လုၢ်ထီၣ်ပာ်ထီၣ်တၢ်ဒ်ဒီး အဝဲအံၤန့ၣ်န့ၣ် မ့ၢ်တၢ်ပူၤဖျဲးလၢနဂီၢ်လီၤ. မ့တမ့ၢ်အဃိသတးန့ၣ်ဒီး နမၤကမၣ်တၢ် နအီၣ်ကဘျံးဘၣ်ကဘျၣ်ဘၣ်. အဃိသတးန့ၣ် ပှၤတနီၤန့ၣ် ကတိၤတၢ်ဘၣ်ဃးဒီးတၢ်ဆံဆဲၣ်ပူတပူ သုတဃုာ်, အဝဲန့ၣ်ဝံစၣ်မီၤန့ၣ် တဲသုတဃုာ်ယွၤအတၢ်တဂ့ၤဒ်န့ၣ်စ့ၢ်ကီးလီၤ. ဆၢဖိ 16 အံၤန့ၣ်န့ၣ် ပှၤကီၢ်ဖိခဲလၢာ်မၤဘူၣ်တၢ်ဝံၤထီၣ်လၢအံၣ်စရ့လးအပဒိၣ်ဖးဒိၣ်အဂီၢ်လီၤ. အဝဲကီၢ်ဖိန့ၣ်ကဘၣ်မၤဘူၣ်တၢ်လၢအံၣ်စရ့လးပဒိၣ်ဖးဒိၣ်န့ၣ် ဘၣ်ဟ့ၣ်တၢ်လုၢ်မ့ၣ်အူ ဒီးတၢ်မၤဘူၣ်ကိၣ် ဒီးတၢ်လုၢ်အီၣ် လၢတၢ်မၤဘူၣ်အနံၤတဖၣ်အပူၤ, ဒီးလၢလါထီၣ်သီအနံၤတဖၣ်, ဒီးလၢအိၣ်ဘှံးအနံၤတဖၣ်, လၢအံၣ်စရ့လးအပှၤဟံၣ်ဖိအတၢ်အိၣ်ဖှိၣ်အမုၢ်နံၤခဲလၢာ်အပူၤလီၤ. ဒီးဘၣ်တၢ်မၤဘူၣ် တၢ်လုၢ်တၢ်ဒဲးဘး ဒီးတၢ်မၤဘူၣ်ကိၣ် ဒီးတၢ်လုၢ်မ့ၣ်အူ ဒီးတၢ်လုၢ်မၤဃူမၤဖိး ဒ်သိးကမၤတၢ်ပူၤဖျဲးလၢအံၣ်စရ့လးအပှၤဟံၣ်ဖိအဂီၢ်လီၤ. အဃိသတးန့ၣ် ပဒိၣ်သ့ၣ်တဖၣ်စ့ၢ်ကီးန့ၣ်ဒီး ဘၣ်ဟ့ၣ်တၢ်မၤဘူၣ်မၤ လၢတၢ်လံၣ်တၢ်ပာ်အဂီၢ် ဒ်သိးဒီး ပှၤအံၣ်စရ့လးဖိ ပှၤထံဖိကီၢ်ဖိဆၢဒ်ဒီး အဝဲဘၣ်ဟ့ၣ်တၢ်လၢပဒိၣ်ဖးဒိၣ်အဂီၢ်န့ၣ်လီၤ. အဝဲန့ၣ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် လါနွံနံၤ, အခီပညီ တလါအတီၢ်ပူၤ တနွံအတီၢ်ပူၤ တနံၤအတီၢ်ပူၤ ဘူၣ်ကတီၢ်, ဘူၣ်ဆၢကတီၢ်, တလါအတီၢ်ပူၤ တနွံအတီၢ်ပူၤ တနံၤအတီၢ်ပူၤ လၢဘူၣ်အကတီၢ်အတီၢ်ပူၤန့ၣ်န့ၣ် ဒ်တၢ်မၤလိာ်အသိး လုၢ်ထီၣ်, အခီပညီ နဘၣ်လုၢ်ထီၣ်ပာ်ထီၣ်တၢ် တနံၤန့ၣ် မနုၤလဲၣ်, အဝဲတနွံန့ၣ် မနုၤလဲၣ်, တလါန့ၣ် မနုၤလဲၣ်, ဘူၣ်ကတီၢ်ခ့ခါဆၢကတီၢ် နဘၣ်မၤတၢ်ဒ်လဲၣ်ဒ်လဲၣ်, အဃိသတး နဘၣ်လုၢ်ထီၣ်ပာ်ထီၣ်တၢ် ဒ်တၢ်ဆၢကတီၢ်အသိးအံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဖဲအဆၢဖိ 18 ပလၢ 25 လီၤ. အဃိသတးန့ၣ်န့ၣ်ဒီး တလါဒီး အဝဲအံၤန့ၣ် ပဝဲဆၢဒ်ဒီး ပမၤဘူၣ်စီဆှံသ့ၣ်တဖၣ်အိၣ်, တနွံတနွံအံၤန့ၣ် ပှၤပာ်လီၤန့ၢ်ပှၤတၢ်ဂ့ၢ်မိၢ်ပှၢ်, အခီပညီန့ၣ် ဖဲအပူၤကွံာ်ဒ်ဒီး အဝဲမ့ၢ်ဝဲဒၣ် သရၣ်ယူဒၤသၣ်အမုၢ်နံၤ, ဖုသၣ်ဖၠူၣ်အမုၢ်နံၤ, မိၢ်အမုၢ်နံၤ, ပၢ်အမုၢ်နံၤ, အဝဲဆၢခဝ့ၡၢၣ် ဒီးကီၢ်တၢ်ဖံးတၢ်မၤ တၢ်သးခုကစီၣ် တၢ်ဖံးတၢ်မၤအမုၢ်နံၤဆၢန့ၣ် အဝဲအိၣ်နီၤ. အဃိသတးန့ၣ်န့ၣ်ဒီး တနံၤအဂီၢ်, တနွံအဂီၢ်, တလါအဂီၢ်, ဒီးတနံၤအဂီၢ် ဘူၣ်ကတီၢ်ဆၢန့ၣ်န့ၣ် အဝဲအိၣ်ဒီး အခီပညီန့ၣ် အတၢ်မၤဘူၣ် အတၢ်လုၢ်တၢ်ပာ်တဖၣ်အံၤန့ၣ်လီၤ. အဆၢဖိ 18 ပလၢ 25 လီၤ. ကစၢ်ယွၤစံးဒ်အံၤ, လါခီၣ်ထံးလါထီၣ်တနံၤန့ၣ် နဘၣ်ဟံးန့ၢ်သိဖးဖိတဒုလၢပှဲၤတဒု ဒီးမၤကဆှီတၢ်လုၢ်လီၢ်စီဆှံလီၤ. 19 ဒီးပှၤလုၢ်တၢ်အဒိၣ်ကဘၣ်ဟံးန့ၢ်တၢ်လုၢ်တၢ်ဒဲးဘးအသွံၣ်တနီၤ, ဒီးပာ်လၢဟံၣ်အထူၣ်တဖၣ်အလိၤ, ဒီးလၢတၢ်လီၢ် ဒီးလၢတၢ်လုၢ်လီၢ်အသကျီၤလွံၢ်နၢၤအလိၤ, ဒီးလၢတၢ်ဂၢၢ်လၢညါခီအပဲတြီအထူၣ်လိၤလီၤ. ပှၤလၢအနာ်ကမၣ်တၢ်အဃိမ့ၢ်ဂ့ၤ, ပှၤလၢတမၤလိဘၣ်တၢ်အဃိမ့ၢ်ဂ့ၤ, မ့ၢ်မၤကမၣ်တၢ်ဒီးလါထီၣ်နွံနံၤတနံၤန့ၣ် နဘၣ်မၤဒ်န့ၣ်အသိးလီၤ. ဒီးသုဘၣ်တၢ်မၤပူၤဖျဲးလၢဟံၣ်အဂီၢ်လီၤ. ဒီးလါခီၣ်ထံးလါထီၣ်နွံနံၤတနံၤန့ၣ် သုဘၣ်မၤဘူၣ်လဲၤကပာ်တၢ် ဒီးမၤဘူၣ်နွံနံၤလီၤ. ဒီးပှၤဘၣ်အီၣ်ကိၣ်တအိၣ်ဘၣ်ဒီးကိၣ်မံၤ, အဝဲကိၣ်ဘူၣ်လဲၤကပာ်ဒ်ဒီးနဘၣ်အီၣ် ကူၣ်လၢတအိၣ်ဒီးကူၣ်မံၤတဆ့တအိၣ်နီၤ, တဘၣ်မၤဖးထီၣ်ကူၣ်ဝဲန့ၣ်ဘၣ်. ဒီးအဆၢဖိ 17, ဒီးတၢ်လၢမုၢ်တနံၤန့ၣ် ပဒိၣ်ဖးဒိၣ်ဘၣ်လုၢ်အဂီၢ်ဖံးဖး တဒုးလၢတၢ်လုၢ်တၢ်ဒဲးဘးအဂီၢ် လၢအဂီၢ်ဒၣ်ဝဲလၢပှၤဂီၢ်မုၢ်လၢထံဂုၤကီၢ်ပူၤခဲလၢာ်အဂီၢ်လီၤ. အဝဲပဒိၣ်န့ၣ် အမူအဒါလၢကလုၢ်တၢ် 13 န့ၣ် ဒီးလၢတၢ်မၤဘူၣ်နွံအတီၢ်ပူၤန့ၣ် သုဘၣ်လုၢ်တၢ်လုၢ်မ့ၣ်အူဂီၢ်ဖးနွံဒု, ဒီးသိဖးနွံဒုလၢပှဲၤကိးနံၤဒဲးလၢနွံနံၤအတီၢ်ပူၤ, ဒီးမဲာ်တဲးလဲးဖးတဒုလၢတၢ်လုၢ်တၢ်ဒဲးဘးအဂီၢ် ကိးမုၢ်နံၤဒဲးလီၤ. အဃိသတးန့ၣ်န့ၣ်ဒီး ဘူၣ်နွံအီၤန့ၣ်န့ၣ် ဘူၣ်နွံကတီၢ်ယဲန့ၣ် ဘၣ်လုၢ်တၢ်ကိးမုၢ်နံၤဒဲးလီၤ. 14 အီၤန့ၣ်န့ၣ် ဒီးဘၣ်မၤဘူၣ်တၢ်မၤဘူၣ်ခိၣ် တ့ဖးလၢဂီၢ်ဖံးတဒုအဂီၢ်, တ့ဖးလၢသိဖးတဒုအဂီၢ်, ဒီးတၢ်သိတဟံၣ်လၢတ့ဖးအဂီၢ်လီၤ. အဝဲန့ၣ် measurement န့ၣ်နီၤ, ခီပညီန့ၣ်န့ၣ် နမ့ၢ်ဖီအီၣ်ထီၣ်ညၣ်တပီၢ်န့ၣ်န့ၣ် နဘၣ်ဖီဃုသးထဲလဲၣ်, ပှၤကအီၣ်ထဲလဲၣ်, အဝဲဆဲန့ၣ်န့ၣ် ပှၤဒွးစၢ်ဆဲန့ၣ်အိၣ်နီၤ. အဆၢဖိ 15 န့ၣ်န့ၣ် လၢလါနွံလါတလါ ထီၣ် 15 နံၤတနံၤန့ၣ် ဘၣ်မၤဒ်န့ၣ် လၢတၢ်မၤဘူၣ်နွံနံၤအတီၢ်ပူၤ, ဒီးတၢ်လုၢ်တၢ်ဒဲးဘး, ဒီးတၢ်လုၢ်မ့ၣ်အူ, ဒီးတၢ်မၤဘူၣ်ခိၣ်, ဒီးတၢ်သိန့ၣ်အသိးလီၤ. အခီပညီန့ၣ်န့ၣ် တၢ်အိၣ်မူကဘၣ်အိၣ်ဒီး အခီပညီန့ၣ်န့ၣ် အခီအ measurement န့ၣ်နီၤ, လၢတနံၤအဂီၢ်တၢ်ဆၢကတီၢ်, လၢတနံၤအဂီၢ်တၢ်အီၣ်အဂီၢ်, လၢတနံၤအဂီၢ်တၢ်လုၢ်တၢ်ပာ်အဂီၢ်, လၢတနံၤအဂီၢ်တၢ်ဖံးတၢ်မၤအဆၢကတီၢ်အဂီၢ် ယဲန့ၣ်နီၤ, တၢ်ဟ့ၣ်လီၤသးလၢကစၢ်အဝဲအံၤန့ၣ်န့ၣ် လၢလံာ်စီဆှံအလီၢ်လံၤတကတြူၢ်ပူၤ သိၣ်လိပှၤလီၤ. ဒီးလၢပှဲၤဒုး လံာ်စီဆှံအသီပူၤဒုးဒီး ပအိၣ်ဒီးပတၢ်သဘျ့ဒၣ်ပှဲၤ, ဘၣ်ဆၣ်အလီၢ်အိၣ်လၢပသုတမၤကမၣ် အခီပညီန့ၣ်န့ၣ် ထံဖိကီၢ်ဖိတဂ့ၤ, ပဒိၣ်ပပှၢ်စ့ၢ်ကီး သုတမၤကမၣ်ပှၤလုၢ်တၢ်အဒိၣ်သ့ၣ်တဖၣ်, မုၢ်နံၤမုၢ်သီသ့ၣ်တဖၣ်န့ၣ် ကလၢာ်ဝဲဒၣ်လၢ ယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါ လၢတၢ်လုၢ်ထီၣ်ပာ်စီဆှံပသးလၢကစၢ်ယွၤအဂီၢ်တက့ၢ်န့ၣ် မ့ၢ်လံာ်စီဆှံတတီၤအံၤသိၣ်လိပှၤလီၤ. ပဃ့ယွၤတၢ်ဆိၣ်ဂ့ၤ ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လံာ်စီဆှံလီၢ်လံၤတကတြူၢ်အပူၤ အမုၢ်နံၤမုၢ်သီအနံၣ်အလါအနွံ အိၣ်ဒီးအတၢ်မၤဘူၣ်ကတီၢ်သ့ၣ်တဖၣ်, အိၣ်ဒီးတၢ်ဖံးတၢ်မၤသ့ၣ်တဖၣ်လၢတၢ်လုၢ်ဟံၣ်အပူၤ, ဒီးပှၤဂီၢ်မုၢ်သ့ၣ်တဖၣ် ပှၤလုၢ်တၢ် ဒ်မူဒါအိၣ်ဝဲအသိးမၤဝဲလီၤ. လၢတၢ်န့ၣ်အဃိသတးဒီး တနွံဘၣ်တနွံ လၢပတၢ်အိၣ်မူအပူၤသ့ၣ်တဖၣ်စ့ၢ်ကီးန့ၣ် ပမၤသကိးလီၤ. လံာ်စီဆှံကၠိမ့ၢ်ဂ့ၤ, ကီၢ်မ့ၢ်ဂ့ၤ, ခိအ့စၢၣ်မ့ၢ်ဂ့ၤ, တၢ်အိၣ်ဖှိၣ်မ့ၢ်ဂ့ၤ, ဝဲၤလီၢ်ဝဲၤကျိၤသ့ၣ်တဖၣ်မ့ၢ်ဂ့ၤ, ပမၤသကိးပှၤကစၢ်ကွၢ်လီၤက့ၤပှၤ ဆိၣ်ဂ့ၤက့ၤပှၤ, ဒီးပသုတအိၣ်ကၢအိၣ်ကျူဒီးမၤလၢာ်ကဝီၤတၢ်ခွဲးတၢ်ယာ်, တၢ်ခွဲးတၢ်ယာ် တၢ်ဆၢကတီၢ်တဂ့ၤဒီး တၢ်ခဲလၢာ်ကမ့ၢ်ဒၣ်လၢဘီမုၢ်တၢ်သးခုကစီၣ်အဂီၢ်ကသ့ဒၣ်ဝဲန့ၣ်, မၤစၢၤက့ၤပှၤ, ဆိၣ်ဂ့ၤက့ၤပှၤ ခွံသးနၤခဲလၢာ် ခရံာ်စၢ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. ယသးယသု